တဟါညါအံၤ မ့ၢ်ဝံၤန့ၣ် ယကယီၢ်ဃုာ်လၢဖိဒံဖိသၣ်လၢဟဲအိၣ်ဖဲအံၤသ့ၣ်တဖၣ်တစဲး တဘျီတခီၣ်န့ၣ် ဖိသၣ်ဖဲဖဲအံၤန့ၣ် အမိၢ်အပၢ်ဟဲန့ၣ် ကဲသိး Martin Luther King Junior တဲဒၣ်န့ၣ် အဝဲဒၣ် I have a dream. အမိၢ်အပၢ်ဟဲတုၤလၢလၢဘျီန့ၣ် နီတဂၤန့ၣ်တဲဒၣ် I have a nightmare. အဃိန့ၣ်နီၤ မိၢ်ပၢ်ဟဲန့ၣ်ခါဒုး မိၢ်ပၢ်တၢ်တီၤဒုးဖးထီကံလီၤ. တုၤလၢမိၢ်ပၢ်ဟဲတုၤလီၤဒုး မိၢ်ပၢ်ထံၣ်ဘၣ်က့ၤတၢ်တီၤတဒူၣ်န့ၣ် မ့ၢ်ဟဲက့ၤလဲၤက့ၤယလဲၤသ့ၣ်ညါဘၣ်. အဃိသတးန့ၣ် အဃိန့ၣ်နီၤ ကစဲးတဲကဒါဒီးလီၤ. ပှၤအိၣ်ခိးကနၣ်ဘျဲလံဧါ. နကစဲးတဲဖဲန့ၣ်လီၤ နတဲနီတဘျီလံယၤ. ယကတဲဆံးလီၤတၢ်လၢယသးပ့ၤနီၣ်သးဒီးလံနၤ. ပှၤ ကဲပှၤကညီမုၣ်တထါညါအံၤ ဘၣ်အိၣ်ဒၣ် သ့ၣ်ခးဆံးဆံးန့ၣ်ယါမဲာ်ဒီး သးပ့ၤနီၣ်သးဒီးန့ၣ် အဲၣ်ဒိးဟ့ၣ်ဂံၢ်ဟ့ၣ်ဘါဆိဘၣ်သးပှၤညီကိးဂၤဒဲး လၢဟဲကွၢ်ယၤသ့ၣ်တဖၣ်, လၢဟဲဟဲ friend ယၤသ့ၣ်တဖၣ်, ယၤဒ်စးလၢယ live ဒုး ယတဲလိာ်သးလၢယလၢပှဲၤနီတဘျီဘျီဘၣ်, ယတလၢပှဲၤဘၣ်, ယၤယရၤဒိၣ်မး ယတကဲပှၤဂ့ၤဘၣ်. တၢ်မ့ၢ်သးတၢ်ဟ့ၣ်ကူၣ်ဟ့ၣ်ဖးန့ၣ် ယဟ့ၣ်ကူၣ်ဟ့ၣ်ဖးသ့ တၢ်တမ့ၢ်လၢတၢ်လၢယတမၤတဂ့ၤဘၣ်ဒိၣ်န့ၣ် ယတမၢပှၤမၤယၤဘၣ်. ပှၤမၤမးယတစဲးဘၣ်, ယမၤအတဂ့ၤဘၣ် ယသ့ၣ်ညါ ယမၤန့ၣ် ပှၤမၤမးယတစဲးဘၣ် ယၤန့ၣ် အပိစါအိၣ်ယဲန့ၣ် ယၤန့ၣ် တၢ်အိၣ်မူယဲန့ၣ်မး. အဃိန့ၣ် တၢ်ဘျုးဒိၣ်မးနီၤ လၢနသုအဝဲဒၣ်သုဟဲ add friend ယၤ ဟဲ add friend ယၤဒီဒူၣ်ညါ, အဝဲပှၤ share ယတၢ်ဂီၤမူသ့ၣ်တဖၣ်န့ၣ် ဒီဒူၣ်ညါ ယဆိကမိၣ်ကကဲဘျုးကဲဖှိၣ်မးနီၤ, ကကဲဘျုးကဲဖှိၣ်တနီၤ, ပှၤအဂၤ 10 န့ၣ် မ့ၢ်ကဲဘျုးကဲဖှိၣ်န့ၢ်ယၤခွံဂၤ, မ့ၢ်တကဲဘျုးကဲဖှိၣ်ဘၣ်တဂၤန့ၣ် နာ်က့န့ၣ် တဘၣ်နီတမံၤဘၣ်မး. မ့ၢ်လၢအကြၢးတ့ၢ်ဝဲသ့ၣ်တဖၣ်အဂ့ၢ်န့ၣ် ကဟဲဒံး, တဲပာ်တဘါလံမးနီၤ, ပတဲပာ်တဘါလံကဲကဲ အဝဲဒၣ်ကဘၣ်တဲအါထီၣ်ဒံး အိၣ်ဒီဒူၣ်, ခဲကဲဟီဒ်န့ၣ် ပကစဲးတဲဘၣ်ဃးဒီးလၢ တၢ်ဂ့ၢ်လၢယတဲဖဲမဟါက ယ follow ပံၤန့ၣ်မးနီၤ. အဃိန့ၣ် ဘၣ်မနုၤဃိသးလဲၣ် ပဟဲလၢအမဲရကၤကီၢ်န့ၣ် ဘၣ်ဟဲလၢပတၢ်တိာ်, ပဟဲလၢအမဲရကၤကီၢ်န့ၣ် ပတၢ်တိာ်န့ၣ် ကဘၣ်မ့ၢ်ဝဲဒၣ် positive ပတၢ်အိၣ်မူန့ၣ် ပကဘၣ် prepare, ပမ့ၢ် prepare ပမ့ၢ်ဟၢ ပတၢ်အိၣ်မူန့ၣ် ပကတဲလဲၣ်, ပတၢ်မုၢ်လၢ်ကွၢ်စိမ့ၢ်အိၣ်မး ပလဲၤတုၤလၢဖီတၢၣ်န့ၣ်, ကဲသိးမဟါကၢန့ၣ် ယဟးတဲဖိလၢပှၤညီညါကိးဂၤဒဲး, ယအိၣ်မူပစလဲးခးမး ပအဲၣ်ဒိးတဲန့ၣ် ကဲသိးဒီးလၢပအိၣ်မူလၢဒိၣ်ခါသဲးပူၤန့ၣ် ပအိၣ်မူလၢပဘၣ်သးအိၣ်မူလီၤ, ဘၣ်လဲၤဒီးထံခါ ပလဲၤဒီးဒ်လဲၤထုးအီၣ်တၢ် လဲၤထုးအီၣ်တၢ် တပှဲၤပှဲၤန့ၣ်လီၤ, ပတၢ်ကိၢ်တၢ်ဂီၤတအိၣ်ဘၣ်န့ၣ်ဧါ, phone bill အိၣ်တ့ၢ်က့ၤ 30 မးတထံၣ်ဘၣ်ဖဲမဟါန့ၣ်, တဟါညါအံၤန့ၣ် အိၣ်ဒီး 40 ဒံးမး, ဘၣ်ဆၣ်သနာ်က့ ဆးလၢဆးပၠးလၢဘဲယဲၢ်ဒုး တဲဒီနၤယၤနီၤ. အဃိန့ၣ် ကအိၣ်မူဂ့ၤဂ့ၤဒီးသးပ့ၤနီၣ်သးဒီးလံနၤ. ပကစးထီၣ်တဲဆိဘၣ်ဃးဒီးလၢ ဝၤလၢအကၢၣ်နီၤ, ဝၤလၢဖဲမဟါကယတဲကတၢၢ် ယတဲဒၣ်ကတၢၢ်န့ၣ် ဖဲလၢဝၤလၢအကၢၣ်, အခဲခဲအံၤန့ၣ် ပကဘၣ်စဲးတဲကဒါဝၤလၢအကၢၣ်အံၤလီၤ. အဃိန့ၣ် ပကဆ့ၣ်နီၤမ့ၢ်မိၢ်နီၢ်မး ပကဲပှၤကညီမုၣ်မး, ပကအိၣ်ဃံဃံလၤလၤဂ့ၤဂ့ၤဝါဝါတမီ တၢ်လၢဖိတၢ်လၢဝၤန့ၣ် အဂ့ၤအိၣ်လီၤ. ဂ့ၤတဒူၣ်န့ၣ်ဂ့ၤတပှၢ်လီၤ. အိၣ်လၢအတဂ့ၤဘၣ်လၢနပီတသ့လၢၤဘၣ် နသူတသ့လၢၤဘၣ် တနီၤနီၤန့ၣ် တသ့ၣ်ညါလီၤအသးလၢအသူတသ့လၢၤဘၣ်န့ၣ် ပီဒံးမၤနးလီၤအသးဒံး. အဃိန့ၣ်အိၣ်စဲန့ၣ်ဒီဒူၣ် ပကတဲလၢကြၢးတၢၢ်ဝဲသ့ၣ်တဖၣ်န့ၣ်လီၤ. ပတတဲလၢ ပီသ့တသ့ တနီၤနီၤန့ၣ် ပိာ်ခွါတနီၤန့ၣ် ပီသ့, သ့တသ့ သ့တသ့, နပီပီန့ၣ် နသးပှၢ်နသံလီၤ တဘၣ်နီတမံၤဘၣ်. လၢတနီၤနီၤန့ၣ် တသ့နီတစဲးဘၣ်န့ၣ်, ဒီးတဲဖိဒီနံၤဒီနၤဒီးစီၤညိ တယံာ်လၢတနီၣ်ဒံၣ်နီၣ်ဖိနီၣ်ဖိနီၣ်ဝၤလၢၤဘၣ်တကါ OK OK ကစးထီၣ်တဲလီၤ. ပှၤပိာ်မုၣ်တနီၤ ယကစးထီၣ်တဲလံနီၤ ကနၣ်နီၤ. တၢ်ဘျုးဒိၣ်မးလၢသုကွၢ်ယၤ တၢ်ဘျုးဒိၣ်မးလၢနသု share ယတၢ်ဂီၤမူ. ယဆိကမိၣ်န့ၣ် မ့ၢ်တကဲပှၤအဂၤ 10 မ့ၢ်ကဲဘၣ်ခွံဂၤန့ၣ်, ယၤန့ၣ်ဟ့ၣ်လီၤတၢ်ဆၢကတီၢ်လၢပှဲၤလီၤ. ယတဲသ့ အဃိန့ၣ် တဘျီတခီၣ်န့ၣ် hello hello အဝဲတဘျီတခီၣ်န့ၣ် အဝဲဒၣ်ပိာ်မုၣ်သ့ၣ်တဖၣ်န့ၣ် အဝဲသ့ၣ်ဒိၣ်ထီၣ်န့ၣ် အဝဲသ့ၣ်အိၣ်လၢမိၢ်လၢပၢ်နီၤ, အိၣ်လၢမိၢ်လၢပၢ်ခါတလိၣ်ဖံးမၤနီတမံၤဘၣ်, တလိၣ်ဖံးမၤနီတမံၤမံၤဘၣ်. န့ၢ်ဝၤမးဘၣ်ကီဘၣ်ခဲအိၣ်ဒီဒူၣ်. အဃိန့ၣ် ပကဲပိာ်မုၣ်န့ၣ် ဖိဝၤန့ၣ် ပကဘၣ်ဃုအပိၢ်စၢ်ကဲလဲၣ်န့ၣ် ပအဲၣ်ဒိးတဲပျး ပအဲၣ်ဒိးတဲပျးဘၣ်သး, ဝၤတဂၤန့ၣ် ပိာ်ခွါတဂၤန့ၣ် နမ့ၢ်စးထီၣ်တဲအါလီၤလံန့ၣ်, နတဲဝဲတၢ်လီၤလၢ phone မ့ၢ်ဂ့ၤ နတဲဒၣ်အီၤလၢအမဲာ်ညါမ့ၢ်ဂ့ၤ, ပိာ်ခွါတဂၤန့ၣ် အတၢ်တဲမ့ၢ်ထီၣ်ထီန့ၣ်, ဆိကမိၣ်လၢ နမ့ၢ်န့ၢ်လီၤန့ၣ် နကလဲၤထီၣ်ထီတဂ့ၤ. ပိာ်မုၣ်တနီၤနီၤဟီဒ်န့ၣ် ကွၢ်ဝဲပိာ်ခွါလၢတၢ်ကူၣ်ဘၣ်ကူၣ်သ့အိၣ်, ပှၤကူၣ်ဘၣ်ကူၣ်သ့အိၣ်လၢအသးတဆးဘၣ်အိၣ်, နီၤ, ကဲသိးယတဲန့ၣ်, နအီသံးမူးနတဲကမၣ်ဒ်ကမၣ်, ကမၣ်ဖိကမၣ်မါန့ၣ်န့ၣ် တဘျီတခီၣ်န့ၣ် မါဆိကမိၣ် ယဝၤအီသံးဟီလီၤ တဲကမၣ်ယၤ, ဝၤတနီၤနီၤန့ၣ် တမ့ၢ်ကဲကဲန့ၣ်ဘၣ်, တဲကမၣ်မါလၢလံၤတကံကၠီၣ်ဝဲကဲလီၤ. တၢ်တဒူၣ်ဒူၣ်န့ၣ် အတဘှီသးဘၣ်, တုၤလၢအသံတဘှီသးဘၣ်, ကအိၣ်မူပာ်ထီၣ်ထီသးကဲန့ၣ်လီၤ. ပှၤတဒူၣ်န့ၣ်အလီၤပျံၤဒိၣ်မး, ပှၤတဒူၣ်န့ၣ်အလီၤပျံၤနမးန့ၣ် အဝဲဒၣ်ပိာ်ခွါလၢအီသံးဒံး, အဃိန့ၣ် ပိာ်ခွါသ့ၣ်တဖၣ်န့ၣ် သုမ့ၢ်ဟံၣ်ပူၤမ့ၢ်အိၣ်ကဲန့ၣ် တၢးကွံာ်, ကဲထီၣ်ဝဲသရူးသရၣ်, ပကတဲလဲၣ်, အဝဲတမ့ၢ်လၢအဝဲအဘျုးအဖှိၣ်လၢနအိၣ်နဂီၢ်ဘၣ်, အဃိန့ၣ် ပိာ်ခွါန့ၣ် ပိာ်မုၣ်နာ်က့လိၣ်က့ၤ, ထံၣ်ပိာ်ခွါန့ၣ် ဘၣ်သးထၢထီၣ်လီၤ, ထံၣ်ပိာ်ခွါန့ၣ် ဘၣ်သးထၢထီၣ်လီၤ, မုၢ်တနံၤဝဲမတၤတဂၤဘၣ်ကီဘၣ်ခဲလဲၣ် အဝဲသ့ၣ်ကစးလီၤ. အဃိန့ၣ် Hello နီၢ်ခါလါနူ, အိၣ်ဆူၣ်အိၣ်ချ့ဧါ. ကအိၣ်မူဂ့ၤဂ့ၤဒီး နံၤကမၣ်ဘၣ်ဒီးလံနၤ, ပှၤ ဆိကမိၣ်ဒီး ဘှီကန့ၢ်ဧါ. နီၢ် ယအဲၣ်ဒိးတဲန့ၣ်, မါလၢအမဲရကၤကီၢ်, ဝၤတနီၤနီၤန့ၣ် ဟဲလၢအမဲရကၤကီၢ်န့ၣ် အဝဲတဲအမါလၢ နမၢယဟဲ, ယတဘၣ်သးဟဲဘၣ်, နပကစၢ်ဘၣ်မၤတၢ်မၤလီၤ. တဲအမါအံၤန့ၣ်အိၣ်ဒံး. အဃိန့ၣ် ပှၤကညီလၢတချုးဟဲကီၢ်ချၢဘၣ်သ့ၣ်တဖၣ်န့ၣ် သုမ့ၢ်ဟဲလၢကီၢ်ချၢန့ၣ် သ့ၣ်ညါလီၤနသး, နသုကဘၣ်ဖံးဘၣ်မၤ, သုကတဲလၢသုမၢယဟဲ, ယတဘၣ်သးဟဲဘၣ်, နသုကစၢ်ဘၣ်မၤလီၤ သုတဲတသ့ဘၣ်. ပှၤကတၢၢ်ဝဲသု, သုကဘၣ်အိၣ်လၢကျဲကပၤ. အဃိန့ၣ် Thank you, thank you. အဝဲနီၤ, အဃိန့ၣ် ဝၤန့ၣ် အိၣ်လၢဟံၣ်ပူၤန့ၣ် နအဲၣ်ဒိးကဲဘၣ်သးပၢ်တဂၤလၢဝၤမ့ၢ်ဘၣ်သးပာ်ကဲနၤန့ၣ်, နကဘၣ်သိၣ်ဖိလၢအဝဲဒၣ် ဟၢနတအီသံးဘၣ်ခါ, တၢ်တခါန့ၣ် ယတဲပာ်တစဲးလံ. ပၢ်တဂၤန့ၣ် အိၣ်လၢဟံၣ်ပူၤန့ၣ် အမၤသးဒ်သိးလၢသုးခိၣ်သုးနၢ်တဂၤလီၤ. မၤဒ်သိးသရူးသရၣ်တဂၤလီၤ. မၤသးဒ်သိးလၢ supervisor manager တဂၤလီၤ. နအဲၣ်ဒိးနဖိမ့ၢ်ပာ်ကဲနၤန့ၣ် နကဘၣ်ပာ်လီၤနသးကဲန့ၣ်, သရူးသရၣ်တဂၤ အပျဲၢ်ပျံၤအီၤ, အဟဲလံဒီးအပျဲၢ်ပျံၤအီၤ, တမ့ၢ်လၢအပျဲၢ်ပာ်ကဲအီၤဘၣ်. တၢ်လၢပှၤကညီန့ၣ် နတဘၣ်အဲၣ်ဒိးလၢပှၤပျံၤနၤဘၣ်, နဘၣ်အဲၣ်ဒိးလၢပှၤပာ်ကဲနၤ. ကဲသိးပၢ်တဂၤနာ်က့ နအိၣ်မူဂ့ၤဝဲတဂ့ၤ, နဖိန့ၣ်အတပျံၤနၤဘၣ်. နဖိန့ၣ်အတပျံၤနၤဘၣ်ဘျီဒုန့ၣ် အိၣ်လၢနမ့ၢ်တဲဒိၣ်ထီၣ် နမ့ၢ်တဲဒိၣ်ထီၣ်ကလုၢ်ဒီးနဖိန့ၣ်အကပ့ၤ. ဘၣ်ဆၣ်သနာ်က့ တမ့ၢ်အပ့ၤလၢအပျံၤနၤန့ၣ် တမ့ၢ်လၢအပာ်ကဲနၤဘၣ်. နဘၣ် earn respect, နကဘၣ်ဒိးန့ၢ်ဘၣ်တၢ်ပာ်ကဲမ့ၢ်ဝံၤမးလီၤ. နကဘၣ်ဒိးန့ၢ်ဘၣ်တၢ်ပာ်ကဲမ့ၢ်ဝံၤမးလီၤ. တၢ်ခဲလၢာ်န့ၣ်တၢ်ပာ်ကဲလီၤ. ပတဲအဒိနကကဲ အဝဲဒၣ် supervisor တဂၤ or manager တဂၤ, နဟဲမးနပျဲၢ်ဘှ့ၣ်ပြး, ဘၣ်ဆၣ်သနာ်က့ နပျဲၢ်န့ၣ်ကွၢ်နၤမဲာ်သၣ်ချံအိၣ်ကဲအံၤ, လၢနဟဲလီၤလံ ဟဲလီၤလံ, ပ့ၤကိးဂၤဒဲး, တၢ်နါဟဲလီၤလံ. အန့ၣ်တမ့ၢ်လၢနဘၣ်လိၣ်ပာ်ဒိၣ်ပာ်ထီနသးလၢ နကဲ manager လၢအဂ့ၤကတၢၢ်တဂၤ ပှၤမၤတၢ်မၤဖိသ့ၣ်တဖၣ်န့ၣ်ဝဲဒၣ်, တမ့ၢ်ဘၣ်. နကဲမး နမ့ၢ်ကဲသးကဲသး manager လၢအဂ့ၤကတၢၢ်တဂၤ, ပၢ်လၢအဂ့ၤကတၢၢ်တဂၤ နဖိတဂၤန့ၣ် ကဲသိးဒီးလၢနအဲၣ်ဒိးလၢအထီၣ်ကၠိအမၤထဲလဲၣ်ထဲလဲၣ်န့ၣ် နဖိန့ၣ်ကဂုာ်ကျဲးစၢးလီၤ. ဘၣ်မနုၤအဃိသတးလဲၣ် အဝဲပာ်ကဲနၤအဃိန့ၣ် အဝဲပာ်ကဲနတၢ်ကတိၤ, ကဲသိးဒီး manager သ့ၣ်တဖၣ်န့ၣ်လီၤ. နမ့မ့ၢ်ကဲ manager supervisor လၢအဂ့ၤန့ၣ်, နလဲၤန့ၣ် နတလိၣ်လၢပာ်ဒိၣ်ပာ်ထီသးဘၣ်, အမ့ၢ်ဘၣ်သးပာ်ကဲနၤန့ၣ်, နအိၣ်ဂ့ၤနတအိၣ်ဂ့ၤ ပှၤကမၤန့ၢ်နတၢ်မၤမုာ်မုာ်နီၢ်နီၢ်လီၤ. အဃိန့ၣ်, နကသုကဘၣ်သ့ၣ်ညါလီၤသုသးမ့ၢ်သုကဲပၢ်န့ၣ်, သုကဲဝဲဒၣ်ခိၣ်နၢ်လၢ, သုမ့ၢ်ကဲခိၣ်နၢ်လၢ ဟံၣ်ပူၤအဂ့ၤကတၢၢ်တဂၤန့ၣ်, ကဲသိးသုကဲ manager လၢတၢ်မၤလီၢ်အဂ့ၤကတၢၢ်တဂၤကဲလီၤ. သုမ့ၢ် busy သ့ၣ်ဂ့ၤ မတၤဒု busy သ့ၣ်ဂ့ၤ သုမ့ၢ်တဲမၤတၢ်ခါ မၤတၢ်ခါတခါန့ၣ် နၣ်ရံၣ်ဘၣ်န့ၣ်လဲၤကွၢ်ဘၣ်ဝံၤလီၤ. တလိၣ်လၢနကစၢ်ဘၣ်အိၣ်ဖဲန့ၣ် ဆဲးကွၢ်ပှၤညီလၢပှၤမၤတၢ်မၤတမၤတၢ်မၤဘၣ်. ကဲသိးဒီးလၢနအိၣ်ဟံၣ်ပူၤလီၤ. နအဲၣ်ဒိးလၢနဖိဖံးမၤ, နအဲၣ်ဒိးလၢနဖိလဲၤထီၣ်လဲၤထီန့ၣ် နကဘၣ်ကဲပၢ်လၢအဂ့ၤလီၤ. နကဘၣ်မ့ၢ်ပှၤညီလၢဟ့ၣ်ဂံၢ်ဟ့ၣ်ဘါဒံၣ်ဖိလၢတအီသံးဘၣ်အဆၢကတီၢ်လီၤ. နကဘၣ်ဟ့ၣ်လီၤတၢ်အဒိလၢနဖိသ့ၣ်တဖၣ်န့ၣ် လၢအဂ့ၤအဝါလီၤ. နီၣ်ဂံၢ်တၢန့ၣ် သုကဘၣ်ကဟုကယာ်သုဖိသုမါ, သုဖိသုမါလၢသုန့ၣ် မ့ၢ်အဲၣ်လိာ်သး မ့ၢ်ကွံလိာ်သးခီဒုန့ၣ် တၢ်ကီတၢ်ခဲတအိၣ်ဘၣ်. ဖိသၣ်မ့ၢ်ဒိးန့ၢ်ဘၣ်အီၤဟံၣ်ပူၤတၢ်ကဟုကယာ်န့ၣ် ဖိသၣ်သ့ၣ်တဖၣ်န့ၣ် အဝဲကဲဒၣ်ဖိသၣ်ဂ့ၤလီၤ. မါသ့ၣ်တဖၣ်န့ၣ် ဒိၣ်တၢ်ကဂ့ၤမးမးလီၤ. ဝၤတနီၤနီၤန့ၣ် အဲၣ်ဒိးလၢအမါဒိၣ်တၢ်ဂ့ၤကဲသိးပှၤမါ, ကဲသိးပှၤဝၤအိၣ်ဟီဒုန့ၣ် အတအိၣ်ဘၣ်. ကဲသိးပှၤဝၤမၤစၢၤပှၤတၢ်ဟီဒုန့ၣ် တမၤစၢၤဘၣ်. တမၤစၢၤဘၣ်. နမါတဂၤန့ၣ် အကဆဲးဃံဆဲးလၤသးအတၢ်ဆၢကတီၢ်မးတအိၣ်, နအဲၣ်ဒိးလၢအဂ့ၤကဲသိးပှၤမါ, ဆိကမိၣ်မ့ၢ်ထံ, ဂ့ၤတသ့ဘၣ်. အဂ့ၤတသ့ဘၣ် မ့မ့ၢ်ကဲန့ၣ်, အတၢ်ဆၢကတီၢ်မးတအိၣ်ဧါ, အကအိၣ်ဝဲဖုရူကးကၢ, ဝံၤနလဲၤထီၣ်လၢပှၤဖိအမါဒု ကသ့ဝဲလဲၣ်. တၢ်လၢပှၤဟးထီၣ်တြီပှၤဖိပှၤမါတဒူၣ်န့ၣ် ယတစဲးဘၣ်, ယၤန့ၣ်, ယတစဲးနီတစဲးဘၣ်. တမ့ၢ်နလဲၤပှၤဖိပှၤမါတဂၤန့ၣ် နထံၣ်လၢအိၣ်သၣ်သၣ်ယၢ်ယၢ်လီၤ. ပှၤဝၤမၤစၢၤပှၤတၢ်ဧါ, ပှၤဝၤလဲၤဖံးလဲၤမၤဟါက့ၤရှဲ ပှၤပာ်စ့တဒ်သိး ပှၤလီၤတၢ်တဒ်သိး ဟံၣ်ဖိဃီဖိ, အဝဲဒၣ်သူၣ်ဖှံသးညီဧါ, ပှၤမါဒိၣ်တၢ်ဂ့ၤဝဲ, နဲနမါကဒိၣ်တၢ်ဂ့ၤဧါ, နတမၤတၢ်နီတမံၤမံၤ, ကအိၣ်ဝဲဖုရူကးကၢဝဲ, ဝၤလၢတမၤစၢၤသုတၢ်ဘၣ်န့ၣ်, သုတဝ့ၤသ့, တမ့ၢ်အဝဲအကဲဘျုးကဲဖှိၣ်လၢသုဂီၢ်ဘၣ်. တၢ်လၢပှၤပကဲပိာ်ခွါန့ၣ် ပဟံးဒိၣ်စိဒိၣ်ကမီၤလၢဟံၣ်ပူၤန့ၣ်, ပသိၣ်ပဖိပမါန့ၣ်, ပဘၣ်လိၣ်ဟံးအနးဘၣ်. ပဟံးအနးနာ်က့အဘျုးလၢပဂီၢ်တအိၣ်ဘၣ်. ဘၣ်မနုၤလၢအတအိၣ်ဘၣ်လဲၣ်န့ၣ်, ယကတဲသု, ပှၤဒီမိၢ်ဝၤခံဂၤဂ့ၤ မိၢ်လၢပၢ်ဂ့ၤ လၢဟံၣ်ပူၤဃီပူၤန့ၣ် တၢ်ပာ်ကဲလိာ်သးမ့ၢ်တအိၣ်ဘၣ်န့ၣ်, အတန့ၢ်ဘၣ်. တၢ်ပာ်ကဲလိာ်သးမ့ၢ်တအိၣ်ဘၣ်န့ၣ် အတန့ၢ်ဘၣ်. မ့ၢ်ဝဲန့ၣ် အရ့ဒိၣ်ကတၢၢ်မါ, တဘျီတခီၣ်န့ၣ် မါန့ၣ်ဟးအိၣ်လၢဖိဝၤကဆိးလီၤ. မါန့ၣ်အဲၣ်ဖိအဲၣ်ဝၤ, မ့ၢ်အဲၣ်ဖိအဲၣ်ဝၤန့ၣ် မါန့ၣ်အဲၣ်ဖိအဲၣ်ဝၤနီၤ ယကတဲသု. မါတနီၤနီၤန့ၣ် အဲၣ်ဝၤတအဲၣ်ဝၤန့ၣ်, ဝၤတလဲၤဖံးလဲၤမၤဘၣ်နာ်က့န့ၣ်, လုၢ်အီၣ်ဝဲ, လုၢ်အီၣ်လၢတၢ်သူၣ်စူၤသးစူၤ, ကိးဝဲဂ့ၤဂ့ၤ. ပှၤမ့ၢ်တဲအဝၤလၢကၢၣ်ဘၣ်န့ၣ် ကနၣ်တမုာ်ဘၣ်. အတဲအီၤတၢ်န့ၣ် အမၤတၢ်တကဲဘၣ် အဝဲဒၣ်န့ၣ် အဝၤတမၤတၢ်လၢဟံၣ်ပူၤနီတမံၤဘၣ်ဒီးနာ်က့န့ၣ်, အဝၤမၤ, အကစၢ်ဟဲက့ၤမၤလဲလိာ်န့ၣ် အဝၤမၤ, မါတဒူၣ်န့ၣ်အိၣ်ဒံး မါတဒူၣ်န့ၣ်အိၣ်ဒံး, ဖဲမါတဒူၣ်န့ၣ်အိၣ်တဘၣ်ဘၣ်လံန့ၣ်န့ၣ်, ပှၤတဲအီၤအိၣ်ဒံး, ပှၤတဲအီၤအိၣ်ဒံး. တၢ်လၢမါန့ၣ်, ယကတဲသု, တၢ်လၢမါန့ၣ်, ခီၣ်ထီထီၣ်ဒီးလံမး, တၢ်လၢမါန့ၣ်, နပာ်ကဲအီၤမ့ၢ်တသ့ဘၣ်န့ၣ်, တုၤလၢအမ့ၢ်လဲၤမါလၢအသးဂ့ၤတလၢကဲန့ၣ် တဒူၣ်န့ၣ် အမ့ၢ်လဲၤန့ၣ် တကွၢ်လီၤလီၢ်ခံဘၣ် တိၢ်နီၣ်ဃာ်သုကဲပိာ်ခွါန့ၣ်, တိၢ်နီၣ်ဃာ်သုကဲပိာ်ခွါန့ၣ်, ပိာ်ခွါလၢအတဲာ်သံၣ်တဲာ်ဖီသုမ့ၢ်ဂ့ၤန့ၣ် တကွံ, အတဲာ်သံၣ်တဲာ်ဖီသုမ့ၢ်ဝံၤန့ၣ် ယၤအဲၣ်ဘၢသုလီၤ ယကတဲသု. ဘၣ်မနုၤအဃိသးလဲၣ် အတၢ်အိၣ်မူအိၣ်ကဲန့ၣ်အဃိန့ၣ် အဝဲကိၢ်လၢနကအိၣ်မူယဲန့ၣ်ယမး. ပိာ်ခွါတဒူၣ်န့ၣ်တကွံ, သုတလိၣ်ဟံးဘၣ်, သုဟံးအလီၢ်တအိၣ်ဘၣ်. တၢ်လၢမါတဂၤန့ၣ် အိၣ်ဟံၣ်ပူၤန့ၣ်နီၤ ဘၣ်ကိၢ်ဘၣ်ဂီၤတၢ်ကိးမံၤဒဲးလီၤ. ဘၣ်ကိၢ်ဘၣ်ဂီၤတၢ်ကိးမံၤဒဲးန့ၣ် တမ့ၢ်ဘၣ်ကိၢ်ဘၣ်ဂီၤယိယိဘၣ်နီၤ. ဘၣ်ကိၢ်ဘၣ်ဂီၤလၢဒံၣ်ဖိတၢ်အိၣ်ကၠိချ့, ဘၣ်ကိၢ်ဘၣ်ဂီၤလၢဒံၣ်ဖိတၢ်လဲၤထီၣ်လဲၤထီ, ခဲလၢာ်ကၠီပျီလီၤမါန့ၣ်. ဝၤတဂၤန့ၣ် တမၤတၢ်နီတမံၤမံၤဘၣ်. ဆ့ၣ်နီၤအိၣ်ဟံၣ်ပူၤန့ၣ် အ့န့သံလဲလဲလီၤ. ဝၤကကန့ၣ်တကွံ, အဖံးအမၤထီၣ်ဝဲ, ဖံးမၤဘျီဒီး အဝဲပာ်ဒိၣ်ပာ်ထီသးလၢသုဖီခိၣ်နာ်က့ တမ့ၢ်အကြၢးလၢသုဂီၢ်ဘၣ်. တမ့ၢ်အကြၢးဘၣ်လၢသုဂီၢ်ဘၣ်. အဃိန့ၣ် ဆိကမိၣ်လီၤသုသး, ပိာ်ခွါလၢ သုမ့ၢ်လီၤဖးဝံၤ, သုလီၤဖးဝံၤသုက့ၤပီကဒါလံ, အတဘှီသးဘၣ်သ့ၣ်တဖၣ်န့ၣ်, တလိၣ်က့ၤပီခံဘျီဘၣ်. တလိၣ်က့ၤပီခံဘျီဘၣ်. အဂ့ၤထီၣ်တသ့ဘၣ်. ဘၣ်မနုၤအဃိသးလဲၣ်နသ့ၣ်ညါ, အပာ်ဆံးနၤ, အဝဲဆိကမိၣ်ဝဲဒၣ်လၢ နၤန့ၣ် နမ့ၢ်လီၤဖးလၢယၤနာ်က့န့ၣ်, နကက့ၤပီယၤလီၤ. အဆိကမိၣ်ဆံးနၤ, အဆိကမိၣ်လၢနမၤတၢ်လၢနကစၢ်တသ့ဘၣ်. အဃိသတးန့ၣ် အဝဲဆိကမိၣ်ဆံးနၤ မါတနီၤနီၤန့ၣ် မါဖိၣ်ဃဲပၠး အါတက့ၢ်လီၤ. မါလၢဖိၣ်ဃဲန့ၣ် ဝၤဘၣ်သးမၤနၢၤမၤဃၣ်အီၤ, ဝၤသ့ၣ်တဖၣ်န့ၣ် သ့ၣ်ညါမါန့ၣ် အဂံၢ်စၢ်ဘါစၢ် အဂံၢ်စၢ်ဘါစၢ်န့ၣ် အဝၤသ့ၣ်ညါ, အအိၣ်ပၠးဖိၣ်ဃဲအဝၤသ့ၣ်ညါ, တဘျီတခီၣ်န့ၣ် ဖိၣ်ဃဲသ့ၣ်တဖၣ်န့ၣ်မး, အဝဲအိၣ်လၢအပၢ်ဖိသၣ်အမိၢ်ဖိသၣ်တမုာ်ဘၣ်န့ၣ် အဃုအဝၤ ဆိကမိၣ်လၢ အိၣ်ဝဲလၢကစၢ်ဟံၣ်ဖိဃီဖိန့ၣ်ကမုာ်, အိၣ်ဝဲလၢကစၢ် ကဲသိးကွၢ်မး အိၣ်ဂၤထီၣ်ပှၢ်လီၤဒုန့ၣ် ပှၤဝၤမၤစၢၤဝဲညီတၢ်မတၤဒုမတၤဒုန့ၣ် အဝဲသ့ၣ်ကွၢ်လၢနအါကၢ် ဟံးဝၤ, ဟံးဝၤန့ၣ် ဟံးဝၤဘၣ်လၢကမၣ် ဟံးဝၤန့ၣ် ဟံးဝၤဘၣ်လၢကမၣ်န့ၣ် ပှၤန့ဆဲးလဲလိာ်နီၤ, န့ဆဲးလဲလိာ်လီၤ. တုၤလၢနဟံးကမၣ်ဘၣ်လၢဘၣ်န့ၣ် ပှၤန့ဆဲးန့ၣ် အဝဲသ့ၣ်တူၢ်လဲလိာ်လီၤ. ဘၣ်မနုၤအဃိသးလဲၣ် နသ့ၣ်ညါ, အပုၢ်အဝဲၢ်ဆွေမျိုးတအိၣ်ဘၣ်အဃိန့ၣ် အဘၣ်ဆ့ၣ်နီၤတူၢ်ဝဲကဲန့ၣ်, ဖဲအယ့ပူၤန့ၣ် မံၤပှၢ်မၤနၢၤဒံးအိၣ်ဒံး, မံၤပှၢ်မၤနၢၤအိၣ်ဒံး, မံၤပှၢ်အပုၢ်အဝဲၢ်မၤနၢၤဒံးအိၣ်ဒံး. အဃိန့ၣ် ပကဲပိာ်ခွါတဂၤန့ၣ် သ့ၣ်ညါလီၤသုသး, သုဟံးပှၤဒံပှၤဖိန့ၣ် သုကွၢ်ထွဲမ့ၢ်တသ့ဘၣ်, နသုကွၢ်ထွဲမ့ၢ်တမုာ်ဘၣ်န့ၣ် တၢၢ်ကွံာ်, ပှၤလဲၤဒၣ်ဝဲ သုတဟီၣ် သုတအိၣ် သုတလိၣ်လၢဟံးဆိးဃာ်ပှၤညီဘီဒုန့ၣ် သုဟ့ၣ်ပှၤညီတၢ်ကီတၢ်ခဲတဂ့ၤ. ဘျီဟ့ၣ်ကညီဖိတဂၤဝံၤတဂၤ တဂၤဝံၤတဂၤ, ပှၤဖိန့ၣ်မ့ၢ်အါထီၣ်ဘျီန့ၣ် ပှၤလီၤဖးလၢသုန့ၣ် ကီသုသ့ၣ်ညါအဃိန့ၣ် နသုမၤဝဲဒၣ်လၢကျဲတဘိန့ၣ် မ့ၢ်ဝံၤန့ၣ် မံၤပှၢ်တနီၤနီၤန့ၣ် သ့ၣ်ညါလၢဒဲမုၣ်တဂၤယမၤနၢၤန့ၣ်န့ၣ် မၤနၢၤစၢၤပၠးအဖိခံအိၣ်ဒီဒူၣ်မံၤပှၢ်ကဲန့ၣ်, ဒဲမုၣ်တဂၤမးကွၢ်တမုာ်ဘၣ် အိၣ်ဒီဒူၣ်မံၤပှၢ်ကဲန့ၣ်. နီၢ်နီၢ်ယအဲၣ်ဒိးတဲန့ၣ် တလိၣ်လၢမံၤပှၢ်ဘၣ်, လိၣ်လၢအဖိခွါ. တဘျီတခီၣ်နဒီမိၢ်ဝၤခံဂၤန့ၣ် နမါန့ၣ် တၢ်လီၤတိၢ်လီၤကးအိၣ်လံ. တဘျီတခီၣ်ပှၤပိာ်ခွါတနီၤန့ၣ်သ့ၣ်ညါ, အပုၢ်အဝဲၢ်အမိၢ်အပၢ်န့ၣ် မၤအဝဲဒၣ်အမါကဲန့ၣ်, အတဆၢထၢၣ်လၢအမါဘၣ်. အဝဲဆၢထၢၣ်လၢအဝဲဒၣ်အဂံၢ်ဆူၣ်တကပၤန့ၣ်လီၤ. ဝၤကဲန့ၣ်သ့ၣ်တဖၣ်န့ၣ် သုပီဝဲ, သုတၢ်ဘၣ်ဂံာ်ဂူာ်လၢအမိၢ်အပၢ်အပုၢ်အဝဲၢ်အိၣ်လီၤ. အဃိန့ၣ်တၢၢ်ကွံာ်, ပှၤတဒူၣ်န့ၣ်တမ့ၢ်ပှၤလၢအဝဲအစဲအဂ့ၤဘၣ်. တၢ်ခဲလၢာ်န့ၣ် လိၣ်နဝၤလီၤ. နတလိၣ် blame နမံၤပှၢ်ဘၣ်, နတလိၣ် blame န sister in law န mother in law ဘၣ်. ယကတဲသု, လိၣ်သုဝၤလီၤ. သုဝၤမ့ၢ်ဆၢထၢၣ်လၢသုဂီၢ်န့ၣ် သုဘၣ်သူၣ်ဘၣ်ဖှီၣ်သးဘၣ်ဖှီၣ်တအိၣ်ဘၣ်. နသုပာ်ထီၣ်ထီလိာ်သးသ့လံ. ပှၤတဒူၣ်န့ၣ်တစဲးယၤဘၣ်ဆိ ယဝၤန့ၣ်အဲၣ်ယၤ, အဝဲသ့ၣ်န့ၣ်သးကဆူၣ်ထီၣ်ထဲလဲၣ်. ဝၤတဒူၣ်န့ၣ်တမ့ၢ်ကဲန့ၣ်ဘၣ်. တဘျီတခီၣ်န့ၣ် လဲၤလၢမိၢ်ပၢ်ဟံၣ်မတၤန့ၣ် ဟးက့ၤန့ၣ်, ဟးက့ၤန့ၣ်, ဟးက့ၤကၠီၣ်ဝဲလၢတၢ်အ့ၣ်လိာ်ဆိးက့ဒံး ဝၤသ့ၣ်တဖၣ်န့ၣ်, ဝၤလၢအဝဲခိၣ်နူာ်ဟးဘှဲးတဒူၣ်န့ၣ်မး ဝံၤန့ၣ် ဝၤတဂၤန့ၣ် အီသံးကိးနံၤဒဲး ယကတဲသု, အီသံးကိးနံၤဒဲး, တနံၤမးတလိၤဘၣ်, မါမၤတပ့ၢ်လၢၤဘၣ်, တီၢ်ပၠးမါ, မါတၢၢ်ကွံာ်, ပှၤတဲအၢအမါန့ၣ်အိၣ်မတၤတဂၤလီၤ. ဟါ, မတၤတဲအၢ, မတၤတဲအၢအမါလဲၣ်, အမံၤပှၢ်သ့ၣ်အပုၢ်အဝဲၢ်န့ၣ်တဲအၢလၢအမါ, ဆိကမိၣ်လီၤသုသး တချုးလၢလၢနသုတဲဆူးတဲဆါသုဒဲမုၣ်လၢတၢၢ်ဝဲသုဖိခွါဒံးဘၣ်, တချုးလၢသုတဲဆါသုယီၤဖးမုၣ်လၢတၢၢ်ဝဲသုဖိခွါဒံးဘၣ်န့ၣ်, သုဆိကမိၣ်, သုလဲၤပီပၠးလၢအလီၢ်, အီ ယဝၤန့ၣ်မ့ၢ်အိၣ်ကဲအံၤန့ၣ် မ့ၢ်ယပီကကဲဧါ. အီ ယကၠီတဂၤ ယဝၤယကၠီတဂၤအိၣ်ကဲအံၤ ယဝၤမ့ၢ်အိၣ်ကဲသိးယကၠီတဂၤဒီး ယပီကကဲဧါ. ဆိကမိၣ်ပၠးမ့ၢ်ဝံၤမးတဲ, ဆိကမိၣ်ပၠးမ့ၢ်ဝံၤမးတဲ, သုတဆိကမိၣ်ဘၣ်. သုဟးတဲတၢ်, သုသ့ၣ်ညါလၢသုနၢၤန့ၢ်န့ၣ် သုတဲလီၤ. အဃိန့ၣ် ပှၤသ့ၣ်တဖၣ်န့ၣ် နာ်က့ဘၣ်သ့ၣ်ညါလီၤအသး, ဒဲမုၣ်န့ၣ်ဂ့ၤလံ, နဖိမ့ၢ်တဂ့ၤဘၣ်န့ၣ် နဘၣ်ထံၣ်လီၤနဖိတဂ့ၤဘၣ်လီၤ. နဟံၣ်ပူၤဃီပူၤတၢ်ဘၣ်ဂံာ်ဂူာ်ယါန့ၣ်မ့ၢ်အိၣ်န့ၣ် နသုန့ၣ် သု ဘီဒ်န့ၣ်ခံခါတခါ သုဝၤမ့ၢ်တအိၣ်လၢ သုထၢပူၤဘၣ်န့ၣ် တညီလၢသုဂီၢ်ဘၣ် သုတၢ်အိၣ်မူခါဆူညါ. ဖဲသုထီၣ်ဖိတဂၤဒံးခါ သုမ့ၢ်ထံၣ်သုဝၤစဲ တမံၤမံၤလၢ အီ ယဝၤအံၤ အိၣ်ယဲအံၤမၢ်န့ၣ် သုတလိၣ်ဟံးအါထီၣ်သုဖိဘၣ်, မၤနးလီၤသုသးတဂ့ၤ. နဝၤ မၤနးလီၤသုသးတဂ့ၤ. ပှၤပိာ်မုၣ်တနီၤနီၤန့ၣ် ခိၣ်နူာ်ဂ့ၤ, ယဝၤအံၤတကျိးဘၣ်, ဖိမးတဟံးဘၣ်, ဟံးတဂ့ၤ. ယကတဲသု, ပှၤသိၣ်လီၤတကွံဟဲတကွံလီၤ. ယလံၣ်သုဘၣ်, လၢယ family ပူၤမးအိၣ်ဒံး, လၢယ family ပူၤမးအိၣ်ဒံး. ဝံၤန့ၣ်နီၤ ယကတဲသု, ဝၤတနီၤနီၤန့ၣ် တလီကီမါလၢၤဘၣ်, တတုာ်ဝဲစ့စ့ဘၣ်, တတုာ်ဝဲစ့စ့ဘၣ်, တလီကီလၢၤဘၣ်, တတုာ်ဝဲစ့စ့ဘၣ်. ဟးဟံးဟးမၤကမၣ်သးလၢပှၤဖိပှၤမါအိၣ်ဒံး, ဟးမၤကမၣ်သးလၢပှၤဖိပှၤမါအိၣ်ဒံး. ဖဲအမၤကမၣ်သးလၢပှၤဖိပှၤမါအဆၢကတီၢ်န့ၣ် နဆိကမိၣ်အမါလဲၤတဲအီၤဘူၣ်ဧါ. အမါတဲတဘူၣ်ဘၣ်. အမါမ့ၢ်တဲန့ၣ် အဝဲအိၣ်ဃူလၢတၢ်ပိာ်မုၣ်တဂၤန့ၣ်, အမါမ့ၢ်တဲန့ၣ် အဝဲအိၣ်ဃူလၢတၢ်ပိာ်မုၣ်တဂၤန့ၣ်, နဆိကမိၣ်မ့ၢ်ထံနီၤ, နဝၤတဂၤအဲၣ်ဘၢပျးနၤ, ဝံၤန့ၣ် အဝဲအိၣ်ဃူပျးလၢအမါဖိသၣ်. ဘၣ်မနုၤလၢအဝဲတဟံးအမါဖိသၣ်စ့စ့ဘၣ်လဲၣ် နဘၣ်သးသ့ၣ်ညါကဧါ. အသးကွၢ်လၢအမါန့ၣ် ကတီၢ်အီၣ်ကျိၣ်စ့, ကတီၢ်အဖိ child support. အဃိန့ၣ် အဝဲတဲအမါလၢ သးဖိ 18 နံၣ်မ့ၢ်ပှဲၤန့ၣ် သးစံၣ်လီၤဒီးတၢ်ဟံၣ်ပူၤလီၤ. သုဖိသုဝၤမ့ၢ်တဲဒၣ်ကဲန့ၣ်န့ၣ် ယကတဲသု, တလိၣ်ခိးလၢသုဖိ 18 နံၣ်ဘၣ်. တၢ်ခွဲးတၢ်ယာ်လၢသုဂီၢ်လီၤ. မၤတ့ၢ်တ့ၢ်, နီၢ်စံၣ်လီၤ, နီၢ်စံၣ်လီၤတန့ၢ်ဘၣ်န့ၣ် နကိးပလံးန့ၢ်လံ. ပှၤတဂၤယပီတကဲလၢၤဘၣ်န့ၣ် အစဲးပီနၤလၢဝးတသ့ဘၣ်. သ့ၣ်ညါ တၢ်အံၤအမဲရကၤကီၢ်, တၢ်အံၤကီၢ်ချၢ, သုဖိသုဝၤသုတဘၣ်သးဘၣ်သုနီၢ်စံၣ်လီၤန့ၣ်, တၢ်လၢပတဘၣ်သးဘၣ်တခါန့ၣ်, ပှၤမၢပမၤန့ၢ် ပှၤတမၢပမၤန့ၢ်ဆူၣ်နီတဂၤဘၣ်. ယကတဲသုတၢ်အိၣ်တခါ, နအိၣ်လၢနပကစၢ်ထံပကစၢ်ကီၢ်န့ၣ် ပှၤမါန့ၣ်ပှၤပၢဝဲ, ဖဲအံၤန့ၣ် နမါန့ၣ်နတပၢခဲလၢာ်ဘၣ်. နမါန့ၣ်မံဃုာ်နၤမ့ၢ်တမုာ်ဘၣ်မး နမ့ၢ်မၤဆူၣ်န့ၢ်န့ၣ်မးန့ၣ် နမါန့ၣ်တီၢ်နၤလၢပၢၤကီၢ်န့ၣ်ဒံး လၢနဖီၣ်ဆူၣ်ဖီၣ်ကၠီၤန့ၣ် နကစၢ်မါလၢနဖျီသးန့ၣ်လီၤ. အဃိန့ၣ်သ့ၣ်ညါလီၤသုသး, သုဖိသုဝၤမ့ၢ်မၤအါဖုးသုကဲန့ၣ်တဂၤဂၤန့ၣ်, နဝၤ အဲၣ်ဘၢပျၢ်သု တအးသုစ့ဘၣ်, သုမၤလၢဟံၣ်ပူၤတဂၤလီၤ, တထူဆါလၢသုကဲမုၣ်ကမဲဘၣ်န့ၣ် တုာ်ကွံာ်, တုာ်ကွံာ်, အဘျုးတအိၣ်ဘၣ်. သုတလိၣ်လဲၤဃ့အ့ၣ်လိာ်သးလၢအမါဖိသၣ်ဘၣ်. ပှၤပိာ်မုၣ်လၢသ့ၣ်ခးအိၣ် ပှၤပိာ်မုၣ်လၢအိၣ်လၢအသူးအသ့ၣ်န့ၣ် တဟံးပှၤဝၤဘၣ်. အဃိန့ၣ် သုတဘၣ်လဲၤတၢ်တူၢ်သုသးလၢပှၤပိာ်မုၣ်ဝဲန့ၣ်ဘၣ်. မ့ၢ်ဝံၤန့ၣ်အိၣ်ဒီးတခါဒံး, အဲၣ်ဘၢမါလံနီၤ, အဲၣ်ဘၢမါလံ, အအိၣ်တသ့ဘၣ်. အဲၣ်ဘၢမါလံအိၣ်တသ့ဘၣ်. လဲၤတဲအီၤတဲကွံာ်အမါ လၢအမါဖိသၣ်အိၣ်န့ၣ်, မၢအမါဖိသၣ်တဲအီၤကဲလဲၣ်. အမါဖိသၣ်န့ၣ် ကိးအဖိလၢအမါသးပှၢ်အိၣ်လံ, နမ့ၢ်လၢကီၢ် child support န့ၣ် အဝဲဒၣ်တလိၣ်ဘၣ်, ဟံးအီၤ, အိၣ်ဒံးယဲန့ၣ်, အိၣ်ဒံး. တၢ်လၢပဟးဟံး, ပဟးမၤဟးဂီၤပှၤဟံၣ်ဖိဃီဖိန့ၣ်, ပတလိၣ်နီၢ်ဆိပလဲၤ assault ပှၤမါသးပှၢ်ဘၣ်. နၢ်ဟူဧါ. Are you get mad? ယသးအ့န့ထီၣ်တၢ်လီၤ, ယသးအ့န့ထီၣ်တၢ်ဝဲ, ဝၤကဲန့ၣ်တဒူၣ်န့ၣ်လီၤသးအ့န့ယၤ. အဝဲသ့ၣ်တနီၤနီၤန့ၣ် ပီက့ၤမါလၢတဘၣ်သးလီၤ child support ဘၣ်ဟီလီၤ. ဝံၤန့ၣ်အိၣ်ပၠးခါတဂၤတဖျၢၣ်, ပီတဂ့ၤ နသုဖိသုဝၤမ့ၢ်အိၣ်လၢသုကဲန့ၣ်န့ၣ်, တၢ်လၢပှၤဒီမါဝၤအိၣ်ခါတဂၤတဖျၢၣ်, ဘၣ်သးလဲၤလဲၤ ဘၣ်သးက့ၤက့ၤမၤလၢကစၢ်ကျိာ် တမ့ၢ်ပှၤဒီမါဝၤဘၣ်. သုတဘၣ်သူၣ်ထီၣ်ဟံၣ်ဖိဃီဖိကဲန့ၣ်ဘၣ်. အတ healthy လၢသုဟံၣ်ပူၤဃီပူၤဘၣ်. အိၣ်လၢသုဒံၣ်သုဖိဒံး ယကတဲသု, မ့ၢ်အိၣ်တစဲးန့ၣ် နနီၢ်စံၣ်လီၤ. နနီၢ်စံၣ်လီၤတန့ၢ်ဘၣ် နကိးပလံးန့ၣ်, တမ့ၢ်လၢနကိးပလံးလၢနတဲအီၤ နကိးပလံးလၢအမၤဒၢမၤလီၤနၤ တမ့ၢ်ဘၣ်. တ တဲအီၤလၢပှၤတဂၤအံၤတဘၣ်သးလၢကဟံၣ်ပူၤဘၣ်. အိၣ်လၢယၤအံၤတဘၣ်သးဘၣ်. အဝဲမၤအမါဖိသၣ်လၢသီလံမတၤဒုး တၢ်တဒူၣ်န့ၣ်န့ၣ်ဟီဒ်န့ၣ် ပလံၤန့ၣ် အတစ့န့ၢ်နၤဘၣ်. အိၣ်ဒၣ်လၢအဝဲနတအဲၣ်အိၣ်လီၤဘၣ်တခါန့ၣ် ပလံၤစ့နၤန့ၣ် အမၤဆူၣ်နၤတန့ၢ်ဘၣ်. အမဲရကၤကီၢ်ကဲသိးယတဲဖဲမုၢ်ကီၢ်လီၤ. နဒီမါဝၤမးန့ၣ် နတအဲၣ်ဒိးလၢနဝၤမံဃုာ်နၤဘၣ်, နဝၤမံဃုာ်န့ၢ်ဆူၣ်နၤန့ၣ် နတဲလၢပလံၤလၢ rapist မးန့ၣ်ဒံး. အဃိန့ၣ် တၢ်ခွဲးတၢ်ယာ်တခါန့ၣ် သုဘၣ်သ့ၣ်ညါန့ၣ် တၢ်ခွဲးတၢ်ယာ်တခါန့ၣ် သုဘၣ်သ့ၣ်ညါန့ၣ်, ပီတကဲဘၣ်န့ၣ် သုကိးပလံၤန့ၣ် ယတဲသုဝံၤလံ. ဝဲန့ၣ်သုကြၢးကိးပလံၤ. ဘၣ်မနုၤအဃိသတးလဲၣ်, ဝၤတဂၤန့ၣ် အတ provide တၢ်နီတမံၤမံၤဘၣ်လၢဟံၣ်ပူၤ, အတမၤစၢၤနၤတၢ်နီတမံၤမံၤဘၣ်လၢဟံၣ်ပူၤ, အဘၣ်သးဟံးအမါလၢသီဒိလဲၤဟံး မါဖိသၣ်တဂၤနာ်က့ ယကတဲပှၤကညီလၢလၢကဲပှၤမါဖိသၣ်လၢအိၣ်မူတသ့ဘၣ်သ့ၣ်တဖၣ်န့ၣ် ပှၤဝၤအိၣ်လၢတကံဟံၣ် ပှၤဝၤမၤဟးဂီၤပှၤဟံၣ်ဖိဃီဖိ, ပိာ်ခွါလၢပှၤဝၤအိၣ်လၢတကံလဲၤမၤဟးဂီၤပှၤဟံၣ်ဖိဃီဖိကနၣ်မ့ၢ်ထံ သုမ့ၢ်ဟံးပှၤဝၤန့ၣ် ဟံးမ့ၢ်စ့ ဝံၤန့ၣ်ဟဲမၤနးမၤဖှီၣ်ပှၤဖိပှၤမါ ပှၤမါသးပှၢ်တဂ့ၤ. ပှၤမါသးပှၢ်န့ၣ် တူၢ်ဘၣ်တၢ်လၢလၢပှဲၤပှဲၤလံ. ပှၤမါသးပှၢ်န့ၣ် အတူၢ်ဘၣ်တၢ်လၢလၢပှဲၤပှဲၤလံ. လၢဝၤတဂၤန့ၣ် သုတဘၣ်လိၣ်ဟဲကိးအီၤဖိလၢလၢ နလီၢ်ကီ child support ဟီဧါ, နတကွၢ်ရှ့လီၤဘၣ်န့ၣ်, မ့ၢ်နလီၢ်ကီက့ၤအီၤဟီဧါ. သုဝၤမ့ၢ်အိၣ်ကဲန့ၣ် လီၢ်ကီတဂ့ၤ, လီၢ်ကီနီတစဲးတဂ့ၤ. စီၤညါနကွဲးဝဲကညီန့ၣ် တကယၢၤဖိလၢကွၢ်န့ၢ်ဘၣ်. ကွဲးန့ၢ်ယၤလၢ English ဒီး ဟဲထီၣ်ဆိလၢအမဲရကၤကီၢ်ဒီး ကွဲး English တဘၣ်ယၤ. သုဖိသုဝၤမ့ၢ်အဲၣ်ဘၢသုန့ၣ် လီၢ်ကီနီတစဲးတဂ့ၤ ယကတဲသု. သုမ့ၢ်ဘၣ်ဟံးလၢသီဟံး မါဖိသၣ်သ့ၣ်တဖၣ်နာ်က့အိၣ်လၢသုလီၢ်, သုတဘၣ်လိၣ်ဟးစဲးဖိလၢအဖိအမါအိၣ်အလီၢ်တအိၣ်ဘၣ်. ဝံၤန့ၣ် ဟးစဲးဖိလၢအဖိအမါအိၣ်န့ၣ် ကးပၠးဝဲအဖိအမါန့ၣ်တနီၤနီၤန့ၣ်, အဝဲအကဟ့ၣ်လီၤဘၣ်အဖိကိၣ်ပှ့ၤက့ၤဧါ, အဆၢန့ၢ်နစ့က့ၤအီၤ. တၢ်တဒူၣ်န့ၣ် ပှၤမ့ၢ်အိၣ်လၢနစုပူၤန့ၣ် နဘၣ် control လံ. တၢ်တဒူၣ်န့ၣ် ပှၤမ့ၢ်အိၣ်လၢနစုပူၤ နဘၣ်စးအီၣ် control လံ. န control လၢကျိၣ်စ့မ့ၢ်တန့ၢ်ဘၣ်န့ၣ် နကဲပိာ်မုၣ်တဂၤန့ၣ် နးတချုးလံ. ဆိကမိၣ်လၢနကပိာ်ပှၤတဂၤန့ၣ် တစိၤသးတဂ့ၤ. နတလိၣ်ဟးစဲးဖိလၢပှၤမါသးပှၢ်အိၣ်ဘၣ်. အမဲရကၤကီၢ်အံၤ, ယကတဲအမဲရကၤ, ယအိၣ်အမဲရကၤကီၢ် ယကတဲအမဲရကၤကီၢ်လီၤ. ယကတဲအမဲရကၤကီၢ်လီၤ, ယအိၣ်အမဲရကၤကီၢ်အံၤ. မါတနီၤနီၤန့ၣ် ဆိကမိၣ်ကန့ၢ်လၢပှၤမါသးပှၢ်တၢ်ကမၣ်လီၤ. ကိးတဂ့ၤ, ပှၤညီလၢအမါသးပှၢ်သ့ၣ်တဖၣ်န့ၣ် ဒိးပီပၠး, ဒိးပီ တၢ်လၢပှၤကညီလၢဟးဟံးပှၤဝၤလၢအမါအိၣ်လၢတကံတဒူၣ်န့ၣ် တမ့ၢ်ပိာ်မုၣ်ထါမဒါဘၣ်. ပိာ်မုၣ်လၢတပာ်လီၤထၢၣ်ဘၣ်, ပိာ်မုၣ်လၢအရၤ, ရၤတကီၢ်ကီၢ်ရၤတိလိာ်သးန့ၣ် အတထၢဘၣ်, နအိၣ်ခိးကွၢ်ဝဲ, အကပီလိာ်သးဖဲန့ၢ်လိာ်သးသီသီခါလီၤ. ယကတဲနၤ န့ၢ်လိာ်သးသီသီခါန့ၣ် အဝဲခးဖီၣ်သးစုခးအဲၣ်လိာ်သးကနၢမူလိာ်သးလၢနမဲာ်ညါကမၤဆဲးအဲၣ်နၤ, အကထၢပှဲၤသီပှဲၤလါလဲၣ်တဲယၤ. တၢ်လၢပှၤစီၤစ့တဒ်သိးန့ၣ် တထၢမိၢ်နီၢ်ဘၣ်. ပှၤပီလိာ်သးခဲခဲဒ်ပှၤပီသးလၢ opposite လဲၤလဲၤလီၤ. မါတဲဒၣ်မ့ၢ်အါ ဝၤတဲဒၣ်စး, ဝၤတဲဒၣ်မ့ၢ်အါ မါတဲဒၣ်စးမးလီၤ ပီလိာ်သးန့ၣ်. နမၤလၢရၤတကီၢ်ကီၢ်ရၤန့ၣ် တညီဘၣ်, တညီဘၣ်. နဟူဧါ, ဟးဟံးပှၤဒံၣ်ပှၤဖိပှၤဖိပှၤဝၤန့ၣ် သုဆိကမိၣ်အဂ့ၤဧါ. တၢ်န့ၣ်သုလဲၤမၤဟးဂီၤပှၤတၢ်အိၣ်မူခဲလၢာ်ကၠီပျီညါ. နဟူဧါ, ပှၤကညီလၢဟးဟံးပှၤဝၤဆူၣ်တဒူၣ်န့ၣ် သ့ၣ်ညါလီၤသုသး. ဝဲဒၣ်ပှၤန့ၣ်မ့ၢ် ယကတဲလီၤနၤ ယဂ့ၢ်တက့ၢ်. ပှၤပိာ်ခွါဂ့ၤဖဲဂ့ၤ ယကတဲနၤ. ပှၤမ့ၢ်တဲလၢပှၤတဂၤန့ၣ် အမါအိၣ်န့ၣ် တဲလၢကွၢ်ဂ့ၤန့ၣ် တဲတဂ့ၤ, ပှၤတဂၤန့ၣ် လၤအၢမါဒီကျီၢ် ပှၤတဂၤန့ၣ် လၤအၢမါဒီကျီၢ်, ဆိကမိၣ်မ့ၢ်ထံ, တဲလၢလၢအဝဲဒၣ်ဟၢပှၤတဂၤန့ၣ် အပတၢ်ပိာ်မုၣ်ဧါန့ၣ် မ့မ့ၢ်လၢအပိာ်ခွါန့ၣ်နီၤ ယကတဲသုနီၤ, တၢ်ပိာ်မုၣ်ဧါန့ၣ် အဝၤအိၣ်ထီၣ်ဝဲ, အခံကိၢ်ဂ့ၤဂ့ၤ အဒိၣ်တၢ်ဂ့ၤဂ့ၤ မၤသးဒ်သိးအကံၣ်ဒုၣ်ဝါထီၣ်စဲးန့ၣ် ဟးလၢအမါန့ၣ်မး, အမဲာ်သၣ်ချံအိၣ်ကဲအံၤ, အကိာ်ပူၤအိၣ်ကဲအံၤ ကဒိးနဲၣ်သု ပှၤလဲၤတလၢလံန့ၣ် အကိာ်ပူၤန့ၣ်အိၣ်ကဲအံၤဒံး, တုၤလၢအဝၤအမါဘၣ်တဲအီၤ, နကွၢ်မတဂၤလဲၣ်, နကွၢ်တဘျဲတယၤ မၤဘၣ်အ့န့အီၤန့ၣ်, နဆိကမိၣ်ဝဲ, နၢ်ပူ ဘၣ်ဒီးပိာ်မုၣ်န့ၣ် အလံာ်မ့ၢ်အိၣ်န့ၣ်ဘၣ်လီၤ. အဝဲသ့ၣ်ကွၢ်ဂ့ၤလီၤ. ကွၢ်ညါ ထးခိၣ်ထံလီၤ ထးခိၣ်နိလီၤ ယတဲနၤ, အိၣ်ဒံး, နၢ်ပူ, ပှၤတဂၤန့ၣ် အမါမ့ၢ်အိၣ်န့ၣ် ဘၣ်ယၤပကွၢ်ဘၣ်ဂ့ၤလၢာ်လီၤ. အီၣ်ကဲပှၤတၢ်လံ ပဆိကမိၣ်မ့ၢ်ဘၣ်မး လၢဟးဟံးပှၤတၢ်န့ၣ်မး ယကတဲသု, ယကတဲသုနီၤ, တၢ်လၢနဟးဟံးပှၤတၢ်န့ၣ်မး နဆိကမိၣ်ဝဲတထံၣ်, နဟးဟံးတၢ်ဘၣ်အၢလီၤ. နဟးဟံးတၢ်ဘၣ်အၢလီၤ. ယဲယၤဒုး သ့ၣ်ညါဘၣ်. ပှၤမါအိၣ်လၢတက့ၢ်ဒုး ယမ့ၢ်လဲၤဟံးဒုး ယဆိကမိၣ်ဒုးကဘၣ်အၢဃာ်ဃ့မး. အဃိန့ၣ် သုမ့ၢ်ဟံးပှၤဖိအဝၤတနီၤနီၤန့ၣ် ဟံး, ကဲသိးဖိအဝၤလၢဘၣ်လီၤဆါစဖီၣ်သ့ၣ်တဖၣ်န့ၣ်, တုၤလၢနဟံးပှၤဝၤလံဘျီဒုန့ၣ် ပှၤဖိမ့ၢ်အိၣ်န့ၣ် နကဘၣ်တၢ်ဘၣ်ဂ့ၤဂူာ်လၢကဘၣ်လီၤဆါစဖီၣ်န့ၣ် အိၣ်ပာ်လံ. နသ့ၣ်ညါလံ risk န့ၣ်, က့န့ၣ် နတန့ၢ်ဘၣ်ခဲလၢာ်ဘၣ်. ကလဲၤလၢပှၤမၤသးပှၢ်အိၣ်တနီၤ, နအိၣ်လၢအမဲရကၤကီၢ်အံၤ အကလဲၤလၢပှၤမၤသးပှၢ်အိၣ်တနီၤ နတလိၣ်သးကဲဘၣ်, နတလိၣ်သးကဲဘၣ်. နဝၤတဂၤန့ၣ် ဝၤတဂၤန့ၣ်နာ်က့ နမ့ၢ်ဘၣ်ဟ့ၣ်နမၤသးပှၢ် နတဘၣ်လိၣ်ဆိကမိၣ်လၢနမၤသးပှၢ်န့ၣ် မဲာ်ဒံးနစ့ဒံးဘၣ်. နဒံၣ်လီၤန့ၣ် နကဘၣ်ကွၢ်ထွဲလီၤ. နဒံၣ်မ့ၢ်တန့ၢ်ဘၣ်န့ၣ် နတလိၣ်ကွၢ်ထွဲဘၣ်. ဒံၣ်တဂ့ၤ နကွၢ်ထွဲမ့ၢ်နမုာ်ဘၣ်န့ၣ်.